နၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနၤညါအံၤ ယဟံးန့ၢ်ဝဲဒၣ် တၢ်ကစီၣ်လၢ Trans Border News အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ်ဒုးကွဲးဝဲဒၣ်ဖးထီညါ ဘၣ်ဆၣ်နာ်က့ဒီး ယကဟံးန့ၢ်ထဲအဝဲ လွံၢ်ကျိၤယဲၢ်ကျိၤဖိလီၤ. ဘၣ်မနုၤအဃိသတးလဲၣ် လၢအဂၤသ့ၣ်တဖၣ်န့ၣ်ဒီး ယတဲဂုာ်ဘၣ်အတံၤသကိးသ့ၣ်တဖၣ်လံ အဃိသတးဒီးန့ၣ်ဒီး ယကဟံးန့ၢ်ထဲ တၢ်ဂ့ၢ်တနီၤလီၤ လၢယကတဲပၠးဂ့ၤတံၤသကိးန့ၣ်လီၤ. တၢ်ကစီၣ်တခါအံၤန့ၣ် Trans Border News ကွဲးလီၤဝဲဒၣ်အခိၣ်တီ လၢယိၤကျိာ် တဲဝဲဒၣ် ระแวงหน่วยกู้ภัยต่างชาติ ผู้นำเบอร์สองกองทัพพม่า สั่งคุมเข้มการช่วยเหลือผู้ประสบภัยแผ่นดินไหว အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢကီၢ်ပယီၤ အခိၣ်ဒိၣ်ကတၢၢ်ခံဂၤတဂၤ အဝဲဒၣ်ဘၣ်ယိၣ်တၢ်ပျံၤတၢ် ကၠီအသးလၢပှၤလၢအလဲၤမၤစၢၤတၢ် လၢအဟဲလၢထံဂုၤကီၢ်ဂၤသ့ၣ်တဖၣ်န့ၣ်လီၤ. တၢ်မ့ၢ်တဲလိၤလိၤ အတၢ်နာ်န့ၢ်ပှၤဂုၤပှၤဂၤတအိၣ်ဘၣ်အဃိန့ၣ်ဒီး ပှၤမဲာ်သီနါသီ မ့ၢ်လဲၤဖံးစၢၤမၤစၢၤတၢ်န့ၣ် အဝဲပျံၤဘၣ်ဝဲ ဘၣ်ယိၣ်တၢ် ခဲလၢာ်ခဲဆ့လီၤ တဲဝဲဒၣ်. အဃိသတးဒီးန့ၣ် အဝဲမၢဝဲဒၣ်ပှၤခိးကွၢ် မၢဝဲဒၣ်အပှၤသ့ၣ်တဖၣ်န့ၣ် ခိးကွၢ်ဝဲ ပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ် အခီၣ်ခါန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်ကီၢ်ပယီၤ အခိၣ်ဒိၣ်ကတၢၢ်ခံဂၤတဂၤ အတၢ်ပာ်ဖျါအတၢ်ပာ်သးန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး Trans Border News ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 6 4 2025 အဝဲ Irrawaddy အတၢ်ကစီၣ် အဝဲဒၣ် ကွဲးဖျါထီၣ်ဝဲဒၣ်ကကးအံၤ တဲဝဲဒၣ်သုးခိၣ် စိဝ့ ဒ်အဝဲမ့ၢ်ဝဲကီၢ်ပယီၤအခိၣ်ဒိၣ်ကတၢၢ်ခံဂၤတဂၤ ကဲဝဲဒၣ်မ့ၢ်အီၤလၢအဖီလာ်တလဲၤလဲၤလီၤ. တၢ်ကစီၣ်န့ၣ် ကွဲးဝဲဒၣ်လၢယိၤကျိာ် တဲဝဲဒၣ် ได้สั่งการให้หัวหน้าคณะรัฐมนตรี ในระดับภูมิภาคและระดับรัฐ คุมเข้มหน่วยกู้ภัยต่างชาติที่เข้ามาช่วยเหลือผู้ประสบภัยแผ่นดินไหวในพม่า ဟ့ၣ်လီၤဝဲဒၣ်တၢ်ကလုၢ်လၢ အပဒိၣ်ပပှၢ် လၢတၢ်ဖီလာ်သ့ၣ်တဖၣ်လၢ တပတီၢ်ဘၣ်တပတီၢ် တဲဝဲဒၣ်လၢမၢမၤဃံးထီၣ်ဝဲဒၣ် ပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ် အတၢ်ဟူးတၢ်ဂဲၤတက့ၢ် တဲဝဲဒၣ်ကကးန့ၣ်န့ၣ် မၢခိးကွၢ်ဝဲဒၣ် မၢမၤဃံးထီၣ် ပှၤသ့ၣ်တဖၣ်န့ၣ် ဝံၤဘျီန့ၣ် တဲဝဲဒၣ် โดยห้ามอนุญาตให้หน่วยบรรเทาทุกข์ต่างชาติ หรือหน่วยงาน NGO สามารถปฏิบัติงานได้อย่างอิสระ ထံၣ်န့ၣ် တဲဝဲဒၣ်လၢ မ်ပှၤလၢအလဲၤနုာ်လီၤဟ့ၣ်တၢ်မၤစၢၤသ့ၣ်တဖၣ် ပကိးလၢ NGO အတၢ်ကရၢကရိသ့ၣ်တဖၣ်န့ၣ် သုတလဲၤဘၣ်သဘျ့က့ၤဘၣ်သဘျ့တဂ့ၤတက့ၢ်. ဝံၤဘျီန့ၣ် တဲဝဲဒၣ်လၢ หรือเข้าไปตามเขตพื้นที่ประสบภัย တဟ့ၣ်စ့ၢ်ကီးဝဲဒၣ်အခွဲးလၢ NGO သ့ၣ်တဖၣ်အံၤ ကလဲၤနုာ်လီၤလၢတၢ်ဟးဂူာ်ဟးဂီၤ လၢဟီၣ်ခိၣ်ဟူးဒုးကဲထီၣ်တၢ်ဟးဂီၤဂီၤသ့ၣ်တဖၣ်န့ၣ် အလီၢ်ဘၣ်. เว้นแต่ทางเจ้าหน้าที่บรรเทาทุกข์ต่างชาติเหล่านั้น ให้ความร่วมมือหรือเชื่อฟังทางการพม่าเท่านั้น အိၣ်က့ၤဒၣ်တၢ်ထဲလၢတဲဝဲ ပှၤလၢကလဲၤနုာ်လီၤမၤစၢၤတၢ်သ့ၣ်တဖၣ်န့ၣ် ပှၤလၢကလဲၤနုာ်လီၤမၤစၢၤတၢ်သ့ၣ်တဖၣ်န့ၣ် ပှၤလၢလဲၤမၤစၢၤတၢ်သ့ၣ်တဖၣ်န့ၣ် မ့ၢ်ဒိကနၣ် မ့ၢ်မၤသကိးတၢ်ဒီးပယီၤသုးန့ၣ်မးလီၤ. အခီပညီန့ၣ် ပှၤသ့ၣ်တဖၣ်န့ၣ်ဒီး ကဘၣ်ကနၣ်ပယီၤသုး ကဘၣ်မၤသကိးတၢ်ဒီးပယီၤသုး ခီပညီကလဲၤနုာ်လီၤလၢတၢ်လီၢ်ဖဲလဲၣ်န့ၣ်ဒီး ပယီၤသုးမ့ၢ်ပၣ်ဃုာ် ပယီၤသုးကတဲအီၤကန့ၣ်ကန့ၣ်ကန့ၣ်န့ၣ် အန့ၣ်မးန့ၣ် တဲဝဲဒၣ်လၢ လဲၤနုာ်လီၤမၤစၢၤတၢ်သ့န့ၣ်လီၤ. ဝံၤဘျီန့ၣ် ကွဲးက့ၤဝဲဒၣ်လၢအကတၢၢ် โดยขณะนี้มีหน่วยงานกู้ภัยจาก 26 ประเทศ เข้ามาให้การช่วยเหลือเหยื่อแผ่นดินไหวในพม่า တဲဝဲဒၣ်ခဲခါအံၤန့ၣ် ထံကီၢ်န့ၣ် အိၣ်ဝဲဒၣ်ခဲလၢာ် 26 ဘ့ၣ် လၢနုာ်လီၤမၤစၢၤဝဲဒၣ်တၢ် ဖဲဟီၣ်ခိၣ်ဟူးလၢကီၢ်ပယီၤအပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢကွဲးဃာ်ဝဲဒၣ်အသးလၢ Trans Border News န့ၣ်လီၤ. အဃိန့ၣ်ဒီးမၤတဘၣ်ဘၣ် တၢ်တိာ်ခိၣ်တခါန့ၣ်ဒီး အဝဲပျံၤဘၣ်ဝဲဒၣ် ပှၤလၢအလဲၤမၤစၢၤတၢ်သ့ၣ်တဖၣ် ပှၤလၢလဲၤဃိ ပှၤလၢလဲၤထုးထီၣ် ဟံၣ်တၢးဃီတၢးအက့အခီသ့ၣ်တဖၣ်န့ၣ် ပှၤလၢလိၤဝးထုးထီၣ်က့ၤပှၤဘၣ်ဒိပှၤသံသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် စိဝံပျံၤဘၣ်ဝဲဘၣ်ယိၣ်တၢ် မၢပှၤခိးကွၢ်ဝဲဒၣ်ပှၤသ့ၣ်တဖၣ်ဒီးအခီၣ်ခါ, ဝံၤဘျီန့ၣ် မ့မ့ၢ်လၢပှၤလၢအကလဲၤနုာ်လီၤဖံးစၢၤမၤစၢၤတၢ် ပှၤလၢကလဲၤဟ့ၣ်လီၤတၢ်မၤဘူၣ် လဲၤနီၤလီၤဘုဘ့ၣ်ဘုသးတၢ်အီၣ်တၢ်အီသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် တလဲၤသဘျ့က့ၤသဘျ့ဘၣ်ဘၣ် တဲဝဲဒၣ်, ကဘၣ်မ့ၢ်ပှၤသ့ၣ်တဖၣ်လၢမၤသကိးတၢ်ဒီးပယီၤသုးဝံၤမး တဲဝဲ, ပယီၤသုးမ့ၢ်တဲလၢ okay လဲၤန့ၣ်လီၤ ဒ်ဖိပကလဲၤတနၤက့ၤ, အန့ၣ်မးန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် လဲၤဝဲဒၣ်သ့န့ၣ်လီၤ. အဝဲန့ၣ်ဒီးမ့ၢ်ကဒီးဝဲဒၣ် ထံကီၢ်တဘ့ၣ်လၢအ့ၣ်အါဆံးအါမးတဲညီလိၤလိၤ, တၢ်မၤစၢၤဃီဒီးလိၣ်ဘၣ်က့ၤ, ဘၣ်ဆၣ်သနာ်က့ဒီးန့ၣ် လၢပှၤကလဲၤမၤစၢၤသဘျ့အဂီၢ်န့ၣ် တဟ့ၣ်ဝဲဒၣ်အခွဲးဘၣ်, အပျံၤမတၤဒုလဲၣ် ယကနၣ်တသ့ဘၣ်တၢ်တခါန့ၣ်, မ့ၢ်ပျံၤမတၤဒုလဲၣ်ပှၤတဂၤ, မတၤဒုအခူသူၣ်အိၣ်တဘၢဘၢန့ၣ်ညါလဲၣ်. တၢ်ဘံၣ်တၢ်ဘၢ, တၢ်ဘံၣ်တၢ်ဘၢ လဲၤနုာ်လီၤန့ၣ်ဒီးကွၢ်က့ၤ, တန့ၢ်ဘၣ်တၢ်တခါန့ၣ် လဲၤနုာ်လီၤ, မ့ၢ်မတၤဒုက့လဲၣ် တဲတဘၣ်ဘၣ်, တဲလီၤတၢ်ဘံၣ်တၢ်ဘၢတခါ ပှၤယဲ ကဘျဲဘၣ်ယၤက့လီၤ. အဝဲန့ၣ်ဒီးမ့ၢ်ဝဲဒၣ် ကီၢ်ခိၣ်ခံလၢကီၢ်ပယီၤပူၤ စိဝ့ အတၢ်ပာ်သးအတၢ်ပာ်ဖျါသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.